ဒီးလၢပဒီပုၢ်ဝဲၢ်ထါညါဒုး ခရၢ ခရၢ ခရၢကၢ်ကၢ်ဒီးလံနီၤ, မ့ၢ်ထံၣ်တၢ်မူဒီးဟ့ၣ်ဘၣ်သးနီၤ, ခရၢ ခရၢ ကပာ်လီၤလၢ YouTube နီၤ, မ့ၢ်ထံၣ်တၢ်မူဒီးဟ့ၣ်ဘၣ်သးနီၤ, လၢ ယူၤ တနခရၢနီၤ, ခုဘျၢလီၤ, ခုဘျၢလီၤနီၤ, ဟ့ၣ်ဘၣ်သးနီၤ, ဟ့ၣ်ဝဲဒၣ် တဂၤတဂၤ, ဘၣ်စၢၤတဂၤတဂၤ, အဲၣ်လီၤခိၣ်တဂၤ, ဒ်ဝဲပမ့ၢ်ဝဲဒၣ် ပှၤဟီၣ်ခိၣ်ဖိတကျိနီၤ, တဲလၢနီၤ ခရၢ တကပျၢ်ဒုး လၢ အဝဲတံၤ အဝဲတံၤဒုးန့ၣ် ဝဲနအီၣ် အီၣ်ဂ့ၤနအီၣ် နဂံၢ်နဘါအိၣ်နီၤ နခီၣ်မ့ၢ်တုၤမ့ၢ်ဒ်သိး ဒ်သိးနီၤ အဝဲ နပှ့ၤအီၣ်နီၤ နပှ့ၤအီၣ်နီၤ နပှ့ၤဒီးနအီၣ်န့ၣ်ဝဲ နခိၣ်နူာ်ဂ့ၤနီၤ, ကဲ ကဲနီၤ ဒီပုၢ်ဒီဝဲၢ်နီၤ, ဟ့ၣ်ဘၣ်သးတကပၤနီၤ, မၤစၢၤဒီးဆိၣ်ချ့ခဲလၢာ်တက့ၢ်, မ်ယွၤလၢမူဝဲဒီးဆိၣ်ဂ့ၤဆိၣ်ဝါဘၣ်သု အသကိးတက့ၢ်နီၤ.